ဆၢစ့ၢ်ကီးယွၤပှၤဂီၢ်မုၢ်ခဲလၢာ်, ဒီးတနွံညါအံၤ ဒ်မ့ၢ်ဝဲဒၣ်ပၢ်မုၢ်နံၤအသိးန့ၣ်, ဒီးလၢကတီၢ်နၣ်ရံၣ်ခဲအံၤန့ၣ် လၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သးလၢကစၢ်ယွၤကလုၢ်ကထါ ဒီးတၢ်ဒုးဖိသ့ၣ်နီၣ်လီၤလိာ်သကိးပသး တသ့ဘၣ်သ့နီၤ, ယတဃုထၢလံာ်စီဆှံအဆၢလၢကပာ်ဖျါထီၣ်ဝဲဒၣ်တၢ်ဂ့ၢ်ဘၣ်. တဘျီဃီန့ၣ် ယပာ်လီၤဝဲဒၣ်တၢ်ဂ့ၢ်အစိလၢအတၢ်မဲာ်ညါန့ၣ်လီၤ. တၢ်ဂ့ၢ်လၢကတီၢ်နၣ်ရံၣ်ခဲအံၤန့ၣ် ယပာ်လီၤဝဲတၢ်ဂ့ၢ်ဒ်အံၤလီၤ. ပၢ်အလုၢ်အပှ့ၤလၢယွၤအတိာ်ပာ်, ပၢ်အလုၢ်အပှ့ၤလၢယွၤအတိာ်ပာ်. တၢ်ကတိၤလၢညါန့ၣ် ပၢ်မုၢ်နံၤအံၤန့ၣ် မ့ၢ်တၢ်တခါလၢအဒုးဖိသ့ၣ်နီၣ်ထီၣ်က့ၤဝဲဒၣ်ပဝဲဖိလံၤသ့ၣ်တဖၣ်လၢ ပမိၢ်ဒိၣ်ပၢ်ဒိၣ်သ့ၣ်တဖၣ်လၢအလုၢ်ဒိၣ်ပှ့ၤဒိၣ် လၢလဲၤပူၤကွံာ်သ့ၣ်တဖၣ်စ့ၢ်ကီး, တဘျီဃီလၢဘၣ်တၢ်ကွဲးအဝဲသ့ၣ်လၢအဂ့ၢ်သ့ၣ်တဖၣ်စ့ၢ်ကီး အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဒီးမိၢ်ပၢ်သ့ၣ်တဖၣ်အံၤန့ၣ် အဲၣ်ဒိးဝဲဒၣ်လၢပဝဲဖိမုၣ်ဖိခွါသ့ၣ်တဖၣ်အံၤန့ၣ် ပကဒိၣ်ထီၣ်လၢကျဲမ့ၢ်ကျဲတီ တဘျီဃီလၢတၢ်ဘၣ်ယွၤအသးစ့ၢ်ကီးန့ၣ်လီၤ. အဝဲအိၣ်စ့ၢ်ကီးဒီးတၢ်တိာ်အတၢ်မုၢ်လၢ် ဒီးပၢ်သ့ၣ်တဖၣ်စ့ၢ်ကီး လၢဖိလံၤသ့ၣ်တဖၣ်အဂီၢ်န့ၣ် အဝဲသ့ၣ်ဘၣ်ဟ့ၣ်တၢ်ဆၢကတီၢ်တၢ်ခွဲးတၢ်ယာ် အလၢာ်ဆၢလၢာ်ကတီၢ်ခီဖျိတၢ်လုၢ်အီၣ်နီၢ်ခိသးသမူအဂီၢ်, ဒ်သိးဟံၣ်ဖိဃီဖိ ကအီၣ်ဘၣ်အီဘၣ်ဝဲဒၣ်အဂီၢ် အဝဲသ့ၣ်ဘၣ်ဟ့ၣ်ဝဲဒၣ်တၢ်ဆၢကတီၢ်, ဒ်အဝဲသ့ၣ်မ့ၢ်တ့ၢ်ဝဲဒၣ်ယွၤအခၢၣ်စး လၢဟံၣ်ဖိဃီဖိအဂီၢ် ဒ်သိး တနီၤဒ်လၢပူၤကွံာ်လံာ်စီဆှံအလီၢ်လံၤပူၤ ပှၤလုၢ်တၢ်ဒိၣ်မ့ၢ်ဒၣ်ယွၤ, မ့ၢ်ဒၣ်ပှၤဂီၢ်မုၢ်ခၢၣ်စး, ဝံၤလၢမ့ၢ်ဒၣ်ယွၤအခၢၣ်စးဝဲအံၤန့ၣ် ပၢ်စ့ၢ်ကီးန့ၣ်မ့ၢ်ဒၣ် ယွၤအခၢၣ်စးလၢပဝဲဟံၣ်ဖိဃီဖိ ဖိမုၣ်ဖိခွါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိသတးဒီး ပၢ်န့ၣ်မ့ၢ်ပၢ်လၢအလုၢ်ဒိၣ်ပှ့ၤဒိၣ်လၢပဝဲဖိလံၤသ့ၣ်တဖၣ်အဂီၢ်, ဒီးမ့ၢ်စ့ၢ်ကီး လုၢ်အဘျုးအဖှိၣ်သ့ၣ်တဖၣ်န့ၣ်လၢပဝဲဒၣ်သ့ၣ်တဖၣ်အဂီၢ် ပမ့ၢ်ဂံၢ်ထီၣ်က့ၤအီၤတခါဘၣ်တခါန့ၣ် တမ့ၢ်လၢပဂံၢ်ထီၣ်အီၤကလၢာ်ဘၣ်. တုၤလၢမ့ၢ်လၢပတဲတၢ်ဂ့ၢ်ဒ်အံၤဘျီဃီန့ၣ် ပဒီပုၢ်ဝဲၢ်တနီၤ ဒီးပှၤကအိၣ်ဝဲဒၣ်တနီၤန့ၣ် လၢတဒိးန့ၢ်ဘၣ်ပၢ်တၢ်အဲၣ်ဘၣ်, ဒ်သိးလၢ သးပှၢ်တၢ်မၤလိမုၢ်ကီးဝဲ ပသရၣ်ဒီး သူၣ်က့သးပှၢ်သ့ၣ်တဖၣ်တဲသကိးဝဲဒၣ်အသိး, တနီၤန့ၣ် အဝဲသ့ၣ်တဒိးန့ၢ်ဘၣ်ပၢ်တၢ်အဲၣ်ဘၣ်. တနီၤန့ၣ်ဒီး လၢတၢ်ဂ့ၢ်ဝဲအံၤအဃိသတးဒီး ပၢ်အဝဲန့ၣ် အဝဲသ့ၣ်ကဲထီၣ်က့ၤဝဲဒၣ် ပကတဲလၢဒုၣ်ဒါလၢအဝဲသ့ၣ်အဂီၢ်, တနီၤဒုဒီး တကဲထီၣ်ဒုၣ်ဒါဘၣ်, ဆၢထံၣ်က့ၤဝဲဒၣ်ပၢ်လၢအလီၤမၢ်ဝဲစ့ၢ်ကီးန့ၣ်လီၤ. တနီၤဒုဒီး ပၢ်လၢအလီၤမၢ်ဝဲဒီး အကဲထီၣ်ဒုၣ်ဒါလၢအဝဲသ့ၣ်အဂီၢ် သးဟ့ဝဲဒၣ်ပၢ်ဒ်သိးသရၣ်တဲမုၢ်ကီးလၢ ကဲဝဲပှၤတဂၤလၢပှၤမၢသးဝံၣ်ပၢ်တၢ်သးဝံၣ်လၢတသးဝံၣ်ဝဲဘၣ်, ဒီးကဲထီၣ်ဒုၣ်ဒါဖးဒိၣ်လၢအဝဲဒၣ်အဂီၢ် သးဟ့ဝဲဒၣ်ပၢ်ဖးဒိၣ် လၢပကတဲလၢလၢတၢ်အိၣ်မူဒီတကတီၢ်တဒိးန့ၢ်ဘၣ်ပၢ်တၢ်အဲၣ်ဘၣ်အဃိသတးန့ၣ်လီၤ. ဒီး ဒ်ကစၢ်ခရံာ်ဃ့တၢ်လၢပဂီၢ်အသိးန့ၣ် ပပၢ်သ့ၣ်တဖၣ်စ့ၢ်ကီးန့ၣ် ဘၣ်ဃ့တၢ်လၢပဂီၢ်လီၤ. ဘၣ်ထွဲဒီးတၢ်ဂ့ၢ်ဝဲန့ၣ် တၢ်နီၤဖးန့ၣ် ကဟဲဒ်လာ်အံၤအသိးစ့ၢ်ကီးနီၤ. တၢ်နီၤဖးတၢန့ၣ် ဒ်အံၤလီၤ. ပၢ်မ့ၢ်ပှၤလုၢ်ဒိၣ်ပှ့ၤဒိၣ်လၢဟံၣ်ဃီပူၤ, ပၢ်မ့ၢ်ပှၤလုၢ်ဒိၣ်ပှ့ၤဒိၣ်လၢဟံၣ်ဃီပူၤ, ယိၤဘးဆၢဒိၣ် 1 ဆၢဖိ 5 န့ၣ် အပူၤန့ၣ် ပကထံၣ်ဘၣ်ဝဲဒၣ်စီၤယိၤဘးဝဲ အလုၢ်တၢ်လၢပကတဲလၢလုၢ်ထီၣ်တၢ်လၢဖိသ့ၣ်တဖၣ်အဂီၢ် ပကထံၣ်ဘၣ်ဝဲဒၣ်လီၤ. ပကသ့ၣ်ညါဘၣ်ဝဲဒၣ်စ့ၢ်ကီးန့ၣ်လီၤ. လၢဖိသ့ၣ်တဖၣ်အံၤန့ၣ် ကဒိၣ်ထီၣ် ခီပညီန့ၣ် လၢတၢ်ဒိၣ်ထီၣ်ဒီတကတီၢ်န့ၣ် ကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ် ကအိၣ်ဒၣ်ဒီဒူၣ်အါမံၤအါမံၤအဃိသတးဒီး အဝဲလုၢ်တၢ်ဆိတၢ်လၢအဖိသ့ၣ်တဖၣ်အံၤအဂီၢ်စ့ၢ်ကီးန့ၣ်လီၤ. အဃိသတးဒီး စီၤယိၤဘး အဝဲ ပကတဲလဲၣ် အဝဲကစၢ်ယွၤသ့ၣ်ညါအဝဲဒၣ်တၢ်လုၢ်တဘျီဃီ, ဒီးတၢ်ဂ့ၢ်မိၢ်ပှၢ်သ့ၣ်တဖၣ်အခီၣ်ထံးခီၣ်ဘိတဘျီဃီ ကစၢ်ယွၤ ဒိကနၣ်ဝဲဒၣ်အတၢ်လုၢ်ဝဲအံၤတဘျီဃီ, ခီဖျိပှၤလုၢ်တၢ်ဒိၣ်အခၢၣ်စးဝဲလုၢ်တၢ်ဒိၣ်သ့ၣ်တဖၣ် ဒီးကစၢ်ယွၤဆိၣ်ဂ့ၤဝဲဒၣ်စီၤယိၤဘး အတၢ်လုၢ်အဝဲစ့ၢ်ကီးန့ၣ်လီၤ. အဃိန့ၣ် ယွၤသ့ၣ်ညါစီၤယိၤဘးဒီးဆိၣ်ဂ့ၤစီၤယိၤဘးန့ၣ်လီၤ. ဒ်အဝဲ အမ့ၢ်ပၢ်တဂၤလၢအသ့ၣ်ညါဝဲဒၣ်အမူအဒါ ပကတဲလဲၣ်လၢ ဟံၣ်ပူၤဃီပူၤ အဝဲမ့ၢ်ဝဲဒၣ်ပှၤလုၢ်ဒိၣ်ပှ့ၤဒိၣ်တဂၤအသိးန့ၣ် အဝဲသ့ၣ်ညါဝဲဒၣ်အမူအဒါလၢဟံၣ်ပူၤဃီပူၤ, ဒီးမူဒါလၢ ပကတဲလဲၣ်လၢဘၣ်ဖံးဘၣ်မၤဝဲသ့ၣ်တဖၣ်လၢမၤဖံးမၤဝဲဒၣ်လၢလၢပှဲၤပှဲၤလီၤ. စီၤယိၤဘး ပၢ်စီၤယိၤဘးဝဲ အဝဲဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ လၢအဝဲတၢ်အိၣ်မူတကတီၢ်အံၤန့ၣ် ပသ့ၣ်ညါလီၤ. ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ် ကီထဲလဲၣ်နးထဲလဲၣ် ပသ့ၣ်ညါလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤကတဲာ်ကတီၤတၢ်ဂ့ၤကတၢၢ်လၢအဝဲဒၣ်အဂီၢ် တၢ်ဆိၣ်ဂ့ၤခံစးလၢဒိးန့ၢ်ဘၣ်က့ၤဝဲအံၤန့ၣ် တမ့ၢ်တၢ်လၢပကတဲလဲၣ် တမ့ၢ်တၢ်လၢတၢ်တဲမုာ်နၢ်ဘၣ်, တမ့ၢ်တၢ်လၢပကတဲတၢ်ကြီတမီၢ်ဘၣ်, မ့ၢ်တၢ်လီၤတံၢ်လၢလံာ်စီဆှံပာ်ဖျါဝဲဒၣ်စ့ၢ်ကီးန့ၣ်လီၤ. လံာ်လူၤကၣ်ဆၢဒိၣ် 22 ဆၢဖိ 31 န့ၣ် မ့မ့ၢ်ယဲဒၣ်အံၤ ဒ်သိးနသုတနာ် သုတဟးဂီၤကွံာ်တဂ့ၤ ဒီးဘါထုကဖၣ်န့ၣ်လၢနဂီၢ်လံ, ဘါထုကဖၣ်န့ၣ်လၢနဂီၢ်လံ. လံာ်စီဆှံအဆၢဝဲအံၤန့ၣ် မ့ၢ်က့ၤကွၢ်က့ၤန့ၣ် မ့ၢ်ဝဲဒၣ် ပကစၢ်ခရံာ်ကတိၤဒၣ်ဒီးအပျဲၢ်အဘီၣ်အကျါတဂၤစ့ၢ်ကီးန့ၣ်လီၤ. အဃိသတးန့ၣ် ဒ်ကစၢ်ခရံာ်ဘါထုကဖၣ်လၢ ပတဲလၢအပျဲၢ်အဘီၣ်သ့ၣ်တဖၣ်အဂီၢ် တဘျီဃီလၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤအဂီၢ်အဃိသတးန့ၣ် ဒီးပၢ်သ့ၣ်တဖၣ်စ့ၢ်ကီးန့ၣ် အမူဒါ အဝဲသ့ၣ်ဘၣ်ဟံးန့ၢ်မူဒါ ဒီးဘၣ်ဃ့ဒၣ်လၢပဝဲဖိလံၤသ့ၣ်တဖၣ်အဂီၢ် လၢဟံၣ်ဖိဃီဖိအဂီၢ်စ့ၢ်ကီးန့ၣ်လီၤ. ပၢ်ကမ့ၢ်ပှၤဃ့တၢ်လၢဟံၣ်ဖိဃီဖိတဖၣ်အဂီၢ်, ဒီးပၢ်ကမ့ၢ်စ့ၢ်ကီးပှၤလုၢ်ဒိၣ်ပှ့ၤဒိၣ်လၢဟံၣ်ဖိဃီဖိအဂီၢ်စ့ၢ်ကီးန့ၣ်လီၤ. တုၤမ့ၢ်လၢပတဲပၢ်လုၢ်ဒိၣ်ပှ့ၤဒိၣ်အံၤန့ၣ် ပဝဲတနီၤန့ၣ် ပကသ့ဂ့ၢ်ထီၣ်က့ၤဝဲဒၣ်ပပၢ်အဘျုးအဖှိၣ်လၢ ပတဲလၢ ပပလၢၢ်ဘၣ်အီၤသ့ၣ်တဖၣ်မ့ၢ်နီၤ, ပပလၢၢ်ဘၣ်အီၤသ့ၣ်တဖၣ်, အစးလၢပနီၢ်ဆံးဆံး ပကတဲလဲၣ်လၢပအိၣ်လၢပမိၢ်ဒီး ဟၢဖၢအပူၤ လၢဒၢလီၢ်တၤသၣ်ဝဲအံၤအပူၤ ဒၣ်လဲာ်န့ၣ် ပၢ်ဝဲန့ၣ် ဘၣ်ဂုာ်ကျဲးစၢးတၢ်မၤ ဘၣ်ကဟုကယာ်ပှၤ တုၤဒၣ်လဲာ်လၢပဒိၣ်ထီၣ်ဘၣ်တကတီၢ်ဘၣ်တကတီၢ် လၢ မ့မ့ၢ်ယၤန့ၣ် စးလၢပကတဲလဲၣ်လၢမိၢ်ဒၢလီၢ်တုၤလၢဆၢကတီၢ်ခဲအံၤန့ၣ် နံၣ် 20 ဘျဲၣ်ဘျဲၣ် ဘှီဆူတၢ် 34 နံၣ် 4 နံၣ်ဆူမဲာ်ညါ ကတုၤဆူ 34 နံၣ် 5 နံၣ်ဆူမဲာ်ညါနီၤ. အဃိတၢ်န့ၣ် ပကဘၣ်ခီဖျိ တၢ်ဝဲန့ၣ် ခီဖျိပၢ်အဘျုးအဖှိၣ်အဃိတၢ်ဒီး ပၢ်အမူအဒါလၢမၤပှဲၤဒၣ်လၢဟံၣ်ဖိဃီဖိအဝဲအံၤန့ၣ် မ့တမ့ၢ်လၢပၢ်ဘၣ်ဒီး မ့မ့ၢ်ထဲလၢမိၢ်တဂၤန့ၣ်နီၤ, မ့မ့ၢ်လၢပဝဲလၢခီပညီန့ၣ် ပအိၣ်ဒီးပဟံၣ်ဖိဃီဖိလၢပှဲၤသ့ၣ်တဖၣ်အဂီၢ်ဒုဒီး ပကတူၢ်ဘၣ်လၢ မ့မ့ၢ်ထဲမိၢ်တဂၤဒီး ကဘၣ်ဂုာ်ကျဲးစၢးတၢ်ဒုဒီး ကဖးဃီဝဲဒၣ်ညါ. တနီၤဟီဒုဒီး ပှၤကတဲဝဲဒၣ်လၢ ယဒိၣ်ထီၣ်လၢယမိၢ်အစုပူၤလီၤ, ယပၢ်တအိၣ်ဘၣ်. သနာ်က့န့ၣ် ယဒိၣ်ထီၣ်တုၤလၢဆၢကတီၢ်မုၢ်မဆါန့ၣ် ယကဲထီၣ်ဘၣ်စ့ၢ်ကီးပှၤလုၢ်ဒိၣ်ပှ့ၤဒိၣ်. ဘၣ်ဆၣ်သနာ်က့ ပမ့ၢ်က့ၤကွၢ်က့ၤတၢ်ဆၢကတီၢ်ခံခါခဲအံၤန့ၣ် ပတမ့ၢ်တၢ်ဆၢကတီၢ်လၢ ကူၣ်အီၤကီခဲဝဲဒၣ်လၢပဝဲနၤယၤသ့ၣ်တဖၣ်အဂီၢ်, တဘျီဃီလၢပဝဲဖိမုၣ်ဖိခွါသ့ၣ်တဖၣ်အဂီၢ်စ့ၢ်ကီးလီၤ. ပၢ်မ့ၢ်ပၢ်လၢအလုၢ်ဒိၣ်ပှ့ၤဒိၣ်, ဘၣ်မနုၤအဃိလၢဘၣ်တဲပၢ်မ့ၢ်ပၢ်လၢအလုၢ်ဒိၣ်ပှ့ၤဒိၣ်လဲၣ်, ဖဲလၢပလဲၤတၢ်လီၢ်တတီၤဂ့ၤတတီၤဂ့ၤအပူၤန့ၣ် ဒ်သိးအဒိပှၤကၠိဖိတဂၤကလဲၤထီၣ်ကၠိလၢတၢ်လီၢ်တတီၤန့ၣ် ပှၤကသံကွၢ်ဆိဒၣ်လၢမိၢ်အမၢ်ပူၤတ့ၢ်, မိၢ်ထံကီၢ်လံၤအုၣ်သးဝဲန့ၣ် မတၤဂၤမးတသံကွၢ်ဘၣ်. အါတက့ၢ်န့ၣ် ပှၤသံကွၢ်ဆိဒၣ်လၢပၢ်အလံၤအုၣ်သးဝဲလီၤ. အဃိတၢ်န့ၣ် ပၢ်န့ၣ်မ့ၢ်ဒၣ် ပှၤလုၢ်ဒိၣ်ပှ့ၤဒိၣ် ကမ့ၢ်စ့ၢ်ကီးတၢ်လိၣ်နီၢ်နီၢ်လၢဟံၣ်ဖိဃီဖိအတခါစ့ၢ်ကီးန့ၣ်လီၤ. တၢ်ခံဘီတဘီန့ၣ် ပၢ်မ့ၢ်ပှၤသိၣ်လိနဲၣ်ယုာ်တၢ်, ပၢ်မ့ၢ်ပှၤသိၣ်လိနဲၣ်ယုာ်တၢ်. တၢ်စမူၤအ့လးအဆၢဒိၣ် 30 ပာ်ဖျါဝဲဒၣ်လၢ တၢ်ဟ့ၣ်ကတီၢ်ဖိတဖၣ်ဒီးဒိကနၣ်ဖိတဖၣ် အတၢ်ကလၢၤဘၣ်တဖၣ်န့ၣ်လီၤ. ခီပညီန့ၣ် ပၢ်လၢ လုၢ်ဒိၣ်ပှ့ၤဒိၣ်လၢကသိၣ်လိနဲၣ်ယုာ်တၢ်တဂၤအံၤန့ၣ် အဝဲသ့ၣ်န့ၣ် ကဘၣ်မ့ၢ်ပၢ်လၢပကတဲလၢ လၢဟံၣ်ဖိဃီဖိမ့ၢ်ဂ့ၤ လၢတၢ်ခဲလၢာ်ခဲလၢာ်န့ၣ် အဝဲသ့ၣ်ကဘၣ်အိၣ်ဒီး သးတၢ်ထိၣ်ဟူးထိၣ်ဂဲၤ တၢ်ဒိးသန့ၤသးခီဖျိကစၢ်ယွၤစ့ၢ်ကီးန့ၣ်လီၤ. ဘၣ်မနုၤအဃိလဲၣ်, တၢ်ခွဲးတၢ်ယာ်လၢအဝဲသ့ၣ်ဒိးန့ၢ်ဝဲ ပကတဲလၢဒိးန့ၢ်ဘၣ်ဖိမုၣ်ဖိခွါ ဖိမုၣ်ဂ့ၤဖိခွါဘၣ်သ့ၣ်တဖၣ်အါဒံအါဂၤလီၤ. အဝဲသ့ၣ်ကဘၣ်သိၣ်လိနဲၣ်ယုာ်ဝဲဒၣ်တၢ်ဝဲအံၤန့ၣ် တမ့ၢ်တၢ်လၢအညီလၢအဝဲသ့ၣ်အဂီၢ်ဘၣ်. ဒီးဒ်န့ၣ်အသိးန့ၣ် တၢ်လၢ နကကဲထီၣ်ပၢ်လၢ ဟံၣ်ပူၤဃီပူၤဝဲစ့ၢ်ကီးန့ၣ် တမ့ၢ်တၢ်လၢအညီစ့ၢ်ကီးဘၣ်. ပၢ်တဂၤတၢ်အိၣ်မူန့ၣ် တမ့ၢ်တၢ်လၢအညီဝဲဒၣ်စ့ၢ်ကီးဘၣ်. ကဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်အံၤဒီး အလွဲၢ်သ့ၣ်တဖၣ်အံၤဒီး ကအိၣ်ဒၣ်အါမံၤအါမံၤလၢကဘၣ်လဲၤခီဖျိ ကွၢ်ဆၢၣ်မဲာ်တိဖျိမၤနၢၤဝဲဒၣ်သ့ၣ်တဖၣ်မ့ၢ်နီၤ, ကအိၣ်ဒၣ်အါမံၤအါမံၤဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်နာ်သ့ၣ်န့ၣ်နီၤ ပၢ်သ့ၣ်တဖၣ်န့ၣ် ပကတဲလဲၣ် တအိၣ်ကတီၢ်ဝဲဒၣ်ဘၣ်လၢပဝဲဒၣ်ဖိလံၤသ့ၣ်တဖၣ်အဂီၢ်, အဝဲသ့ၣ်ဂုာ်ကျဲးစၢးမၤတၢ် ခီပညီသိၣ်လိနဲၣ်ယုာ်ပဝဲဒၣ်သ့ၣ်တဖၣ် ပဝဲတနီၤနီၤ အဒိန့ၣ် ယပၢ်မၤတၢ်အဝဲန့ၣ်သ့, သိၣ်လိယၤ ယမၤတသ့ဘၣ်, ယမၤတမုာ်လီၤဒ်န့ၣ်, ယပၢ်ထ့ကုသ့, ယထ့ကုတသ့, ယပၢ်ထ့ကုဂ့ၤ, ယထ့ကုတဂ့ၤဘၣ်, ယပၢ်မၤသ့တၢ်ဝဲ ယမၤတသ့, ခီပညီန့ၣ် တၢ်ဝဲန့ၣ် ဒိးသန့ၤအသးလၢမနုၤလဲၣ်, ဒိးန့ၢ်သးလၢပနီၢ်ကစၢ် ပမၤတမုာ်အဃိ, ပမၤတမုာ်အဃိဘၣ်ဒီး ပမၤတသ့ဘၣ်လီၤ. ခီပညီန့ၣ် ပပၢ်သိၣ်လိနဲၣ်ယုာ်ဘၣ်လံ, ပမၤတမုာ်ဘၣ်အဃိ ပမၤတသ့ဘၣ်လီၤ. အတၢ်ဝဲအံၤ ပမၤတသ့ဘၣ်အဃိန့ၣ် ကဲကဲအါဂ့ၤ, ပမၤတမုာ်ဘၣ်အဃိသးစ့ၢ်ကီးန့ၣ်လီၤ. ပၢ်လၢအဂ့ၤကတၢၢ်တဂၤန့ၣ် ကဒိကနၣ်ဝဲဒၣ်ဖိသ့ၣ်တဖၣ် အကတိၤတၢ်န့ၣ်လီၤ. ဒ်န့ၣ်အသိးန့ၣ် ကဘၣ်သိၣ်လိဝဲဒၣ်ဖိသ့ၣ်တဖၣ်အံၤန့ၣ်, ဒီးဒ်န့ၣ်အသိးဖိသ့ၣ်တဖၣ်သူၣ်လီၤသးကွံတၢ်မနုၤမနုၤလဲၣ်န့ၣ် အကသ့ၣ်ညါဝဲဒၣ်ခီဖျိဖိသ့ၣ်တဖၣ်တၢ်စံးတၢ်ကတိၤအဖီခိၣ်, ခီဖျိ တၢ်ကတိၤသကိးသ့ၣ်တဖၣ်အဖီခိၣ်စ့ၢ်ကီးန့ၣ်လီၤ. ဒီးတၢ်လၢအကြၢးဒုးပာ်သူၣ်ပာ်သးဝဲဒၣ်သ့ၣ်တဖၣ်န့ၣ် တၢ်လၢကြၢးသိၣ်လိဝဲဒၣ်သ့ၣ်တဖၣ်စ့ၢ်ကီး ကဘၣ်မ့ၢ်တၢ်လၢ မ့ၢ်တၢ်မ့ၢ်တၢ်တီ, အလဲၤတၢ်လၢကျဲမ့ၢ်ကျဲတီ, ကဘၣ်သိၣ်လိနဲၣ်ယုာ်ဝဲဒၣ်ဖိသ့ၣ်တဖၣ်လၢ ပတဲလၢကစၢ်ယွၤကလုၢ်ကထါ စီဆှံအဝဲန့ၣ် အဝဲကဘၣ်သိၣ်လိဝဲဒၣ်လီၤ. ဘၣ်မနုၤအဃိလၢပဘၣ်တဲဒ်လဲၣ်, လၢပဝဲဖိလံၤသ့ၣ်တဖၣ်အကျါ သရၣ်အဆၢကတီၢ်လၢ ပဂီၢ်န့ၣ်မ့ၢ်ဒၣ်မိၢ်ပၢ်, ဒီးမ့ၢ်ဒၣ်စ့ၢ်ကီးပၢ်လၢဟံၣ်ဖိဃီပူၤစ့ၢ်ကီးန့ၣ်လီၤ. ပအိၣ်ဖျဲၣ်လီၤဝံၤခဲအံၤန့ၣ် မတၤမးတလဲၤဆှၢဝဲလၢကၠိဘၣ်. ပှၤလၢကဘၣ်ကွၢ်ပှၤအံးထွဲကွၢ်ထွဲအဆိကတၢၢ်န့ၣ် ကမ့ၢ်ဒၣ်မိၢ်ပၢ်ဒီးမ့ၢ်စ့ၢ်ကီးသရၣ်အဆိကတၢၢ်လၢ ပဝဲဖိလံၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိသတးန့ၣ် ပၢ်သ့ၣ်တဖၣ်န့ၣ် ကြၢးသိၣ်လိနဲၣ်ယုာ်ဝဲဒၣ် ဖိသ့ၣ်တဖၣ်လၢ ပကတဲလၢတၢ်မ့ၢ်တၢ်တီ တၢ်ဘၣ်ယွၤအသးထူကျဲယွၤကျဲ လၢ တၢ်အိၣ်မူဒီတကတီၢ်ညါ လၢပတၢ်ဒိၣ်ထီၣ်ဒီတကတီၢ်ညါအပူၤစ့ၢ်ကီးန့ၣ်လီၤ. တၢ်လၢအကြၢးဒီးဒုးပာ်သူၣ်ပာ်သးဝဲဒၣ်သ့ၣ်တဖၣ်စ့ၢ်ကီးန့ၣ် အကြၢးမၤဝဲဒၣ်စ့ၢ်ကီးန့ၣ်လီၤ. ပၢ်တဂၤ မ့ၢ်ဟူးမ့ၢ်ဂဲၤ မ့ၢ်ဟူးမ့ၢ်ဂဲၤဒီးမ့ၢ်မၤတၢ်လၢ ပကတဲလဲၣ် တၢ်လၢအလီၤကွၢ်လိသ့ၣ်တဖၣ် အါမံၤအါမျိုးဒုဒီး ဖဲန့ၣ်ဒုဒီး ကကဲထီၣ်တၢ်ဘျုးတၢ်ဖှိၣ်အါမးလၢ ပဝဲဖိမုၣ်ဖိခွါသ့ၣ်တဖၣ်အဂီၢ်စ့ၢ်ကီးနီၤ. တၢ်ကတိၤဒိတဘီအိၣ်ဝဲတဲဝဲဒၣ်ဒ်အံၤ, တၢ်ဒိဂ့ၤတဲာ်ဘၣ်န့ၣ်ဂ့ၤန့ၢ် တၢ်ဟ့ၣ်ကူၣ်တက့ၢ်လီၤ. တၢ်ဒိဂ့ၤတဲာ်ဘၣ်န့ၣ်ဂ့ၤန့ၢ် တၢ်ဟ့ၣ်ကူၣ်တက့ၢ်လီၤ. ပၢ်မ့မ့ၢ်ပှၤလၢအိၣ်မူ ဒိဂ့ၤတဲာ်ဘၣ်လၢပဝဲဖိလံၤသ့ၣ်တဖၣ်အမဲာ်ညါဒုဒီး ကကဲထီၣ်တၢ်ဘျုးတၢ်ဖှိၣ်တၢ်ကွၢ်လိလၢပဝဲဖိလံၤသ့ၣ်တဖၣ်အဂီၢ် တဘျီဃီန့ၣ် ကဂ့ၤန့ၢ်တၢ်ဟ့ၣ်ကူၣ်လၢပဝဲ ကဂ့ၤန့ၢ်ဒံးတၢ်ဟ့ၣ်ကူၣ်သ့ၣ်တဖၣ်စ့ၢ်ကီးနီၤ. ဘၣ်မနုၤဃိပဘၣ်တဲန့ၣ်လဲၣ်, တၢ်ဒိဂ့ၤတဲာ်ဘၣ်န့ၣ် ပထံၣ်အီၤဒီးပမၤထွဲအီၤဒီး မ့ၢ်တၢ်လၢအဂ့ၤလီၤ. မ့မ့ၢ်တၢ်ဟ့ၣ်ကူၣ်န့ၣ် မ့ၢ်ဒၣ်တၢ်ကတိၤသ့ၣ်တဖၣ်လီၤ. အဃိသတးန့ၣ် မ့ၢ်တၢ်လၢအလီၤမၢ်ကွံာ်ဝဲဒၣ်သ့တဘျီဃီန့ၣ် မ့ၢ်တၢ်လၢဒုးကဲထီၣ်တၢ်ကီတၢ်ခဲသ့ဝဲဒၣ်စ့ၢ်ကီးလၢန့ၣ်လီၤနီၤ. လံာ်ခံကွဲးနီၣ်တၢ် ဆၢဒိၣ် 26 ဆၢဖိ 34, စီၤအူစံယၤန့ၣ် ဒ်ပၢ်စီၤအမၤစံယၤမၤဝဲအသိး ဒိကနၣ်ဝဲကစၢ်ယွၤအကလုၢ်န့ၣ်လီၤ. စီၤအူစံယၤန့ၣ် ဒ်ပၢ်စီၤအမၤရယၤမၤဝဲအသိး ဒိကနၣ်ဝဲဒၣ်ယွၤအကလုၢ်န့ၣ်လီၤ. ပတဲလဲၣ်န့ၣ် ပၢ်လၢအသိၣ်လိနဲၣ်ယူာ်တၢ်န့ၣ် အကဘၣ်မ့ၢ်ပၢ်လၢအဲၣ်ထူအဲၣ်ယွၤ ဒိးသန့ၤသးလၢကစၢ်ယွၤလၢ အဝဲတၢ်အိၣ်မူစ့ၢ်ပူၤစ့ၢ်ကီး ဒ်န့ၣ်အသိး ပဝဲလၢ ပမ့ၢ်ဖိလၢဟံးန့ၢ်တၢ်သ့ၣ်တဖၣ်စ့ၢ်ကီးန့ၣ် ပမ့ၢ်ဖိသ့ၣ်တဖၣ်လၢဟံးန့ၢ်တၢ်လၢတၢ်သူၣ်အိၣ်သးအိၣ်နီၢ်နီၢ် ဒီးကွၢ်လိမၤယူၤတၢ်လၢတၢ်သူၣ်အိၣ်သးအိၣ်နီၢ်နီၢ်လၢ ပတၢ်ဒိၣ်ထီၣ်ဒီကတီၢ်ညါပူၤစ့ၢ်ကီးန့ၣ်တက့ၢ်. တၢ်နီၤဖးသၢထံတထံၣ် ပၢ်မ့ၢ်ပှၤလၢအဒီသဒၢဟံၣ်ဖိဃီဖိ, ပၢ်မ့ၢ်ပှၤလၢအဒီသဒၢဟံၣ်ဖိဃီဖိ တၢ်စံးထီၣ်ပတြၢၤ 127 ဆၢဖိ 3 တဲပှၤလၢကွၢ်ကွၢ် ပဖိပလံၤမ့ၢ်တၢ်န့ၢ်သါလၢယွၤ, တဝးဒၢလၢအတၤသၣ်မ့ၢ်တၢ်အဘူးလဲၣ်. ဒီးလံာ်စီဆှံတတီၤအံၤန့ၣ် ဘၣ်ထွဲပကတဲလၢ ပမ့ၢ်က့ၤကွၢ်က့ၤဟီဒ်န့ၣ် ပကတဲလၢပၢ်လီၤ. ဘၣ်ဆၣ်နာ်သ့ၣ်လံာ်စီဆှံအဝဲန့ၣ် ဘၣ်ထွဲလၢဖိသ့ၣ်တဖၣ်လီၤ. ပဝဲဒၣ်ဖိမုၣ်ဖိခွါသ့ၣ်တဖၣ်အံၤ ပမ့ၢ်တၢ်န့ၢ်သါခီဖျိကစၢ်ယွၤလၢပမိၢ်ပၢ်သ့ၣ်တဖၣ်အဂီၢ်န့ၣ်လီၤ. တဘျီန့ၣ် ပၢ်အိၣ်ဝဲဒၣ်တဂၤ အိၣ်ဒၣ်ဒီးအဖိမုၣ်ဖိခွါသ့ၣ်တဖၣ်လီၤ. လၢအကျါဖိတဂၤအဝဲကနီသိလ့ၣ် တနီဘူးသိလ့ၣ်နီတဘျီဘၣ်. ကနီသိလ့ၣ်အဘျီဒ်န့ၣ် ဖဲန့ၣ်အဆၢကတီၢ်န့ၣ် အပၢ်ဟီဒ်န့ၣ် ဘၣ်ယိၣ်ဝဲဒၣ်တၢ်လၢဖိတဂၤအံၤအဂီၢ်, မ့ၢ်နီသိလ့ၣ်န့ၣ် ဘၣ်ယိၣ်ဝဲဒၣ်တၢ်လၢ ပကတဲလဲၣ် တၢ်လၢစဲးဖီဂၤဒ်ဒီး ပသ့ၣ်ညါအီၤလီၤ. ပဖီၣ်ပဟံးပဖီၣ်အီၤန့ၣ် တလံၤတပျၢ် ကအိၣ်ဝဲဒၣ်စ့ၢ်ကီးအဃိသတးန့ၣ် တချုးလၢဖိဝဲအံၤ ကစးထီၣ်နီဝဲဒၣ်သိလ့ၣ်ဒံးဘၣ်ဒီး အဝဲကိးဃီၤဝဲဒၣ်ဖိဝဲအံၤ, ဒီးဖိဝဲဟဲဃီၤဆူအအိၣ်ဒီး အဝဲဃ့ဘါထုကဖၣ်န့ၢ်ဝဲဒၣ်လၢဖိဝဲအဂီၢ်, တဘျီဃီသိၣ်လိနဲၣ်ယုာ်ဝဲဒၣ်လၢ ပကတဲလဲၣ် တဲနၢ်ပၢၢ်ဝဲဒၣ်ဖိဝဲအံၤ လၢသိလ့ၣ်န့ၣ်ကဘၣ် ခီပညီန့ၣ် ကဘၣ်နီအီၤဒ်လဲၣ်ဒ်လဲၣ်မ့ၢ်နီၤ, ကဘၣ်နီအီၤဒ်လဲၣ်ဒ်လဲၣ် လၢဖိဝဲအံၤအဂီၢ်န့ၣ် အဝဲအိၣ်ဒီးတၢ်ဘၣ်ယိၣ်သ့ၣ်တဖၣ်အဃိသတးန့ၣ်ဒီး တၢ်ကီတၢ်ခဲသုတကဲထီၣ်နီတမံၤလၢဖိဝဲအံၤအဂီၢ်န့ၣ် အဝဲဒီသဒၢဆိဝဲဒၣ် ဟ့ၣ်ပလီၢ်ဆိဝဲဒၣ်ဖိဝဲအံၤ သုတတုၤလၢတၢ်ကီတၢ်ခဲ သုတဘၣ်တၢ်ကီတၢ်ခဲနီတမံၤဂ့ၤ, တဘျီဃီသုတတုၤလၢတၢ်ဟးဂူာ်ဟးဂီၤတဂ့ၤနီၤ. အဃိ ပၢ်မ့ၢ်ပှၤလၢအဒီသဒၢပဝဲဒၣ်ဟံၣ်ဖိဃီဖိသ့ဝဲဒၣ်လၢ ပလဲၤလၢတၢ်ကိးကပၤ လၢတၢ်လီၢ်ကိးပူၤဒဲးစ့ၢ်ကီးန့ၣ်လီၤ. စီၤယိၤသးဒီသဒၢဖိသၣ်ကစၢ်ယ့ၣ်ၡူးခရံာ်လၢစီၤပၤဟ့ရဒိးတၢ်လူၤဃုမၤသံ ဒီးပမ့ၢ်ကွၢ်က့ၤစီၤယိၤသးအဝဲအတၢ် အဝဲဘၣ်ဒီသဒၢဝဲဒၣ်ဖိသၣ်ယ့ၣ်ၡူးအဝဲအံၤန့ၣ်နီၤ အတၢ်မူဒီတကတီၢ်န့ၣ် မ့မ့ၢ်နၤဂ့ၤယၤဂ့ၤဒ်ဒီး သ့ၣ်သ့ၣ်ဒ်ဒီးပက သမၢဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်န့ၣ်သ့ၣ်န့ၣ် စီၤယိၤသးမ့ၢ်ပှၤတဂၤလၢကစၢ်ယွၤနာ်န့ၢ်အီၤအဃိသတးဒီး ကစၢ်ယွၤဃုထၢထီၣ်အီၤလီၤ. ဒီးအဝဲဘၣ်ဒီသဒၢဝဲဒၣ် ပကတဲလၢဖိသၣ်ကစၢ်ယ့ၣ်ၡူးဝဲအံၤန့ၣ် တမ့ၢ်စ့ၢ်ကီးအသွံၣ်အထံစ့ၢ်ကီးဘၣ်. ဘၣ်ဆၣ်နာ်သ့ၣ်ဒ်ကစၢ်ယွၤနာ်န့ၢ်အီၤအသိး ဒ်အဝဲဒိးန့ၢ်တၢ်ဆၢကတီၢ်တၢ်ခွဲးတၢ်ယာ်အဂ့ၤဘၣ်လၢယွၤအသိးန့ၣ် အဝဲမၤဝဲဒၣ်အဂ့ၤကတၢၢ် ဒ်ယွၤနာ်န့ၢ်အီၤအသိးစ့ၢ်ကီးန့ၣ်လီၤ. အဃိသတးန့ၣ် ပၢ်လၢအဒီသဒၢဝဲဒၣ် အဒီသဒၢဝဲဒၣ်အဟံၣ်ဖိဃီဖိန့ၣ် အတၢ်ခူသူၣ်သ့ၣ်တဖၣ်န့ၣ် တကြၢးအိၣ်သဒၢလၢဖိမုၣ်ဖိခွါသ့ၣ်တဖၣ်စ့ၢ်ကီးအမဲာ်ညါဘၣ်, ဖိမုၣ်ဖိခွါသ့ၣ်တဖၣ်အမဲာ်ညါစ့ၢ်ကီးဘၣ်, လၢဟံၣ်ဖိဃီဖိအမဲာ်ညါစ့ၢ်ကီးဘၣ်. လၢတၢ်ဘၣ်ယိၣ်ဘၣ်ဘှီအကတီၢ်ဒၣ်လဲာ်န့ၣ် ပၢ်သ့ၣ်တဖၣ်န့ၣ် အဝဲသ့ၣ်န့ၣ်ဂုာ် ခီပညီန့ၣ် အဝဲသ့ၣ်ဂုာ်ဟံးန့ၢ်တၢ်ဆၢကတီၢ် လၢကဒီသဒၢဝဲဒၣ် ဒ်သိးဟံၣ်ဖိဃီဖိသုတဘၣ်တၢ်ကီတၢ်ခဲတဂ့ၤအဂီၢ် အဝဲသ့ၣ်ဒီသဒၢဝဲဒၣ်စ့ၢ်ကီးန့ၣ်လီၤ. မၤမုာ်မၤခုၣ်ဝဲဒၣ်ဟံၣ်ဖိဃီဖိသ့ၣ်တဖၣ်စ့ၢ်ကီးန့ၣ်လီၤ. တချုးတၢ်ကီတၢ်ခဲအဝဲအံၤန့ၣ် ခီဖျိတၢ်အဲၣ်တၢ်ကွံသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ကဲထီၣ်ပၢ်လၢ ခီပညီန့ၣ် ပၢ်လၢအဒိဂ့ၤတဲာ်ဘၣ် ပၢ်လၢအကဒီသဒၢတၢ်တဂၤအံၤ တမ့ၢ်တၢ်လၢအညီစ့ၢ်ကီးဘၣ်. ပၢ်လၢအအဲၣ်ထူအဲၣ်ယွၤ ခီပညီလၢတၢ်အိၣ်မူဒီတကတီၢ်ညါအံၤန့ၣ် တမ့ၢ်တၢ်လၢအညီစ့ၢ်ကီးဘၣ်. တၢ်လၢတၢ်ဆၢကတီၢ်ခဲခါခဲအံၤန့ၣ် တၢ်လၢအတၤတၢ်ဒီးပဝဲနၤယၤ လၢပၢ်သ့ၣ်တဖၣ်မိၢ်သ့ၣ်တဖၣ် ပဝဲကိးဒံနီၢ်ဂၤဒဲးဟံၣ်ဖိဃီဖိသ့ၣ်တဖၣ်န့ၣ် အိၣ်ဒၣ်အါမးန့ၣ်လီၤ. ပကခီဖျိအီၤထဲလၢပကတဲလၢ ပဂံၢ်ပဘါပှၤကညီအဂံၢ်ဘါ ပခီဖျိအီၤတညီဘၣ်. လိၣ်ဘၣ်ဝဲဒၣ်ကစၢ်ယွၤလၢကမၤစၢၤပှၤကဟံးစုနဲၣ်ကျဲပှၤ, ဒီးကသိၣ်လိနဲၣ်ယွၤစ့ၢ်ကီးန့ၣ်လီၤ. ဒ်န့ၣ်အသိးန့ၣ် ပၢ်လၢကဆှၢဝဲကဒီသဒၢဝဲဒၣ်ဟံၣ်ဖိဃီဖိဝဲန့ၣ် အဝဲလိၣ်ဘၣ်ဝဲဒၣ် တၢ်ဟံးစုနဲၣ်ကျဲ တၢ်ခူသူၣ်သ့ၣ်တဖၣ်လၢကစၢ်ယွၤန့ၣ်လီၤ. ဒ်သိးကစၢ်ယွၤကဟံးစုနဲၣ်ကျဲ ဒီးဟ့ၣ်အီၤတၢ်သ့တၢ်ဘၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်လၢအပာ်ဒိၣ်ယွၤလၢအတၢ်အိၣ်မူအပူၤန့ၣ် ဒီသဒၢအဟံၣ်ဖိဃီဖိခီဖျိယွၤအဂံၢ်အဘါ လၢတၢ်ခူသူၣ်တၢ်ကတိၤခူသူၣ်တၢ်ဒီးကစၢ်ယွၤသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ကတိၤလၢခံန့ၣ် လံာ်လူၤကၣ်ဆၢဖးဒိၣ် 15 အဆၢဖိ 11, 12 န့ၣ် ပကထံၣ်ဘၣ်ဝဲဒၣ် ပၢ်တဂၤဖဲန့ၣ် ပၢ်မတဂၤလဲၣ်န့ၣ် တုၤမ့ၢ်လၢပတဲလံာ်လူၤကၣ်ဆၢဒိၣ် 15 အဆၢဖိ 11, 12 တုၤ 32 လီၤအံၤန့ၣ် ပၢ်အဝဲန့ၣ်န့ၣ် မ့ၢ်ပၢ်ဒ်လဲၣ်ဒ်လဲၣ်န့ၣ် ပဝဲအါဒံအါဂၤ ပသ့ၣ်နီၣ်ထီၣ်က့ၤဝဲဒၣ်လီၤ. ပနီၣ်ထီၣ်က့ၤအီၤစ့ၢ်ကီးန့ၣ်လီၤ. ပၢ်တဂၤအံၤအိၣ်ဒီးအဖိခွါခံဂၤလီၤ. အိၣ်ဒီးအဖိခွါခံဂၤလီၤ. ဖိခွါအဒိၣ်တဂၤ ကွၢ်သိကွၢ်မဲာ်တလဲးလၢပှၢ်လၢ်ကျါ, ဖိခွါအဆံးတဂၤ လူၤသးမၤတၢ် ဒ်အသးဒၣ်ဝဲလၢသးစၢ်ကတီၢ်, တုၤမ့ၢ်လၢအဝဲဃ့တၢ်စုလီၢ်ခီၣ်ခိၣ်လၢအပၢ်အိၣ်ဝံၤတဘျီဃီ အဝဲဟးဒီးမၤလၢာ်ကွံာ်တၢ်စုလီၢ်ခီၣ်ခိၣ်, မၤလၢာ်ကွံာ်တၢ်ဆၢကတီၢ်သ့ၣ်တဖၣ်, ဒီးတၢ်လၢအအိၣ်ဒီးအသ့ၣ်တဖၣ် မၤလၢာ်ကွံာ်ဝဲလၢတၢ်ကလီကလီ လၢခံက့ၤအဝဲဘၣ်တၢ်ကီတၢ်ခဲ, ပှၤတသ့ၣ်ညါအီၤနီတဂၤလၢၤဘၣ်. ဒီးတံၤသကိးသ့ၣ်တဖၣ်လီၤမၢ်ကွံာ်ဝဲဒၣ်လၢသတူၢ်ကလာ်တီပူၤ, ဟဲက့ၤကဒါက့ၤ ဘၣ်လဲၤကဲစ့ၢ်ကီးပှၤအပျဲၢ် တုၤဒၣ်လဲာ်လၢကအီၣ်ထီၣ်ဆါ, ဒီးတုၤမ့ၢ်လၢတၢ်ဆိကမိၣ်ဆၢက့ၤအီၤတဘျီဃီ လၢကဟဲက့ၤကဒါက့ၤဆူအပၢ်အိၣ်တဘျီဃီန့ၣ် အဝဲဟဲက့ၤကဒါက့ၤလၢအပၢ်အိၣ်န့ၣ် အပၢ်တူၢ်လိာ်က့ၤအီၤ ဂ့ၤဂ့ၤဘၣ်ဘၣ်လီၤ. အဃိတၢ်န့ၣ် ပၢ်န့ၣ်မ့ၢ်ပၢ်လၢအလုၢ်ဒိၣ်ပှ့ၤဒိၣ်လၢပဝဲဖိလံၤမုၣ်ခွါသ့ၣ်တဖၣ်အဂီၢ်လီၤ. ဒီးအါဒၣ်တက့ၢ်န့ၣ် ပှၤသးပှၢ်သ့ၣ်တဖၣ်တဲဝဲဒၣ်လၢ တၢ်လၢမိၢ်ပၢ်န့ၣ် ထူပှၤလၢအခီၣ်န့ၣ် ဝၢ်က့ၤပှၤလၢအစု, ထူပှၤလၢအခီၣ်န့ၣ် ဝၢ်က့ၤပှၤလၢအစု, ပၢ်လၢအလုၢ်ဒိၣ်ပှ့ၤဒိၣ်လၢ မုၢ်မဆါတနံၤအံၤန့ၣ် ခီပညီန့ၣ် ပဃုဘၣ်အကီစ့ၢ်ကီးဝဲဒၣ်န့ၣ်လီၤလၢကစၢ် ဘၣ်မနုၤအဃိလဲၣ် ယထံၣ်ဘၣ်အါဒၣ်တက့ၢ်န့ၣ် ပၢ်တနီၤနီၤန့ၣ် အဝဲသ့ၣ် လူၤသးမၤတၢ်ဒီးအိၣ်ဝဲဒၣ်စ့ၢ်ကီးအံၤနီၤ, တဘျီဘျီဒီး ပှၤလၢအဲၣ်ထူအဲၣ်ယွၤ အဲၣ်တၢ်ဘူၣ်တၢ်ဘါ ဟ့ၣ်တၢ်ဆၢကတီၢ်လၢဆၢလၢကတီၢ်အိၣ်ဝဲဒၣ်စ့ၢ်ကီး, အဃိတၢ်န့ၣ် ပမ့ၢ်ကွၢ်က့ၤ ပဝဲဆၢကတီၢ်မုၢ်မဆါန့ၣ် သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ် ဟဲခီဖျိသးလၢကျဲဒ်လဲၣ်ဒ်လဲၣ်ဒီး ပတသ့ၣ်ညါဘၣ် တၢ်ဘူၣ်တၢ်ဘါအလီၢ်ဒီးလီၤဖျဲၣ်လီၤဟိဝဲဒၣ်အါဝဲဒၣ်စ့ၢ်ကီး မ့ၢ်အခီဖျိသးလၢမိၢ်ပၢ်ဧါ, မ့မ့ၢ်ခီဖျိသးတၢ်ဆၢကတီၢ်, ဝဲန့ၣ်ဒီး ပတဲလၢအလီၢ်တဘၣ်ဘၣ်, ပတဲစ့ၢ်ကီးဒီး ပတနၢ်ပၢၢ်အီၤစ့စ့ဖျါစ့ၢ်ကီးဘၣ်တၢ်ဝဲနီၤ. အဃိတၢ်န့ၣ် ပၢ်လၢအလုၢ်ဒိၣ်ပှ့ၤဒိၣ်အဝဲန့ၣ် မ့ၢ်ပၢ်လၢ လုၢ်ဒိၣ်ပှ့ၤဒိၣ်ဝဲဒၣ်လၢဟံၣ်ဖိဃီဖိသ့ၣ်တဖၣ်အဂီၢ်, ဒီးမ့ၢ်စ့ၢ်ကီးပၢ်လၢအလုၢ်ဒိၣ်ပှ့ၤဒိၣ်ဝဲလၢခီဖျိတၢ်သိၣ်လိနဲၣ်ယွၤဝဲဒၣ်ဟံၣ်ဖိဃီဖိသ့ၣ်တဖၣ်, ဒီးမ့ၢ်စ့ၢ်ကီး ပၢ်လၢအလုၢ်ဒိၣ်ပှ့ၤဒိၣ်လၢကဒီသဒၢဝဲဒၣ်ဟံၣ်ဖိဃီဖိသ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်သ့ၣ်တဖၣ်ကိးဒံနီၢ်ဂၤဒဲးန့ၣ် ပဆၢဂ့ၤဆၢဝါစ့ၢ်ကီးအဝဲသ့ၣ်လၢကမ့ၢ်ပၢ်လၢအလုၢ်ဒိၣ်ပှ့ၤဒိၣ်ဒ်သိးပၢ်လၢလံာ်စီဆှံပာ်ဖျါအီၤသ့ၣ်တဖၣ် ဒ်မ့ၢ်ပၢ်စီၤအၤဘြၤဟၣ်, ပၢ်စီၤမိၤၡ့, ပၢ်စီၤနိအၤသ့ၣ်တဖၣ် ဒီးပၢ်သ့ၣ်တဖၣ်အံၤ အဝဲသ့ၣ်အတၢ်လီၤဆီဒီးတၢ်လၢကစၢ်ယွၤဃုထၢအီၤ ဒီးအဘၣ်ဝဲဒၣ်ကစၢ်ယွၤအသးန့ၣ် အတၢ်ဂ့ၢ်သ့ၣ်တဖၣ်နၢ်ဟူဝဲဒၣ်တဂၤတထံၣ်တဂၤတဘီဒၣ်ဝဲ လၢအလီၢ်ကျဲဒၣ်ဝဲလီၤ. အတၢ်လုၢ်ဒိၣ်ပှ့ၤဒိၣ်အတၢ်ပနီၣ်သ့ၣ်တဖၣ်, ဒီးပၢ်လၢမုၢ်မဆါတနံၤညါစ့ၢ်ကီးန့ၣ် ပနာ်စ့ၢ်ကီးလၢတၢ်ပနီၣ်လၢ အဝဲဒၣ် တၢ်ကပာ်ပနီၣ်အီၤန့ၣ် ကအိၣ်ဝဲဒၣ်စ့ၢ်ကီးတဂၤတခါတဂၤတခါ လၢအဝဲသ့ၣ်အတၢ်အိၣ်မူဒီတကတီၢ်ညါအပူၤစ့ၢ်ကီးန့ၣ်လီၤ. လံာ်ရိမ့ၤဆၢဒိၣ် 12 ဆၢဖိ 12, လၢတၢ်မုၢ်လၢ်အပူၤန့ၣ်သးခုတက့ၢ်, လၢတၢ်နးတၢ်ဖှီၣ်အပူၤဝံသးစူၤတက့ၢ်, လၢတၢ်ထုကဖၣ်အဂ့ၢ်န့ၣ်မၤဖိခွါတက့ၢ်. ဖံလံးပံး 4:13, ယမၤတၢ်ခဲလၢာ်သ့လၢပှၤလၢဒုးဆူၣ်ထီၣ်ယဘၣ်အပူၤလီၤ. ခံကရံၣ်သူး 4 ဆၢဖိ 8, တၢ်မၤတံာ်တာ်ပှၤတၢ်ကိးမံၤဒဲးပူၤဘၣ်ဆၣ်တၢ်စောင့်ရှောက်ပတၢ်မ့ၢ်ဘၣ်, ပကမၤဒ်လဲၣ်ဒ်လဲၣ်ပဃုတဘၣ်ဘၣ်, မ့မ့ၢ်ပတၢ်မုၢ်လၢ်ဟါမၢ်ဘၣ်. လီၣ်ဖျါ 3:11, ယဟဲချ့ချ့လီၤဒ်သိးအပှၤသုးဒ်န့ၣ် ခိၣ်သလုးတဂ့ၤဒီး ဟံးဃာ်တၢ်လၢအအိၣ်ဒၣ်နၤတက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ. ပဆၢဂ့ၤဆၢဝါစ့ၢ်ကီးပၢ်သ့ၣ်တဖၣ်လၢတနံၤအံၤ အဝဲသ့ၣ်တၢ်အိၣ်မူတၢ်လဲၤခီဖျိခါဆူညါ, ဒီးကမ့ၢ်စ့ၢ်ကီးပၢ်လၢအလုၢ်ဒိၣ်ပှ့ၤဒိၣ်, ဒီးကမ့ၢ်စ့ၢ်ကီးလၢဖိလံၤသ့ၣ်တဖၣ်အဂီၢ် အဝဲသ့ၣ်ကဲထီၣ်စ့ၢ်ကီးတၢ်လုၢ်ဒိၣ်ပှ့ၤဒိၣ်ခီဖျိတၢ်သိၣ်လိနဲၣ်ယွၤမ့ၢ်ဂ့ၤ တၢ်ဒီသဒၢ ဟံၣ်ဖိဃီဖိမ့ၢ်ဂ့ၤ, ပဆၢဂ့ၤဆၢဝါစ့ၢ်ကီးအဝဲသ့ၣ်ကပှဲၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢအဝဲသ့ၣ်တၢ်အိၣ်မူဒီတကတီၢ်ညါအပူၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်နီၢ်မးလီၤ. ကဟ့ၣ်တၢ်ဆၢကတီၢ်လၢပီၣ်လဲၣ်စ့ၣ်နီၤဆူ